ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး နံၤလၢအဂ့ၤနီၤ, နံၤလၢအဂ့ၤကိးဂၤဒဲးနီၤ. ခဲအံၤဒ်ဟဲပာ်လီၤန့ၢ်ပၢ်စၢၤဒီပုၢ်ဒီဝဲၢ်တၢ်ကစီၣ်မ့ၢ်နီၤ, မ်ကလဲၤဟးလိာ်ကွဲ လဲၤမၤတၢ်မၤဟါက့ၤလံအဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢကဟဲတဲပၠးဒီပုၢ်ဒီဝဲၢ်ခဲအံၤဒ်ကမ့ၢ်ဝဲဒၣ်တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢအဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် ဘၣ်ထွဲဘၣ်ဃးဝဲလၢတၢ်ဒုးလၢကဲထီၣ်တ့ၢ်အသး စးထီၣ်ဝဲဒၣ်လၢမဟါကတလါလါ စးထီၣ်မဟါကတလါ sorry တလါညါလီၤ ဖဲပူၤကွံာ်တနွံန့ၣ်မ့ၢ်နီၤ, လါယူၤလံ 19 သီ, ဒီးပမ့ၢ်တဲတၢ်ကတိၤလၢလၢာ်န့ၣ် တုၤဃီၤမးလၢ အဝဲဒၣ်လါယူၤလံ 24 သီန့ၣ် သနာ်က့ဖဲလါယူၤလံ 19 သီန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤန့ၣ် တၢ်ဒုးကဲထီၣ်ဒီး KNLA သုးက့သၢသုးရ့ၣ်ခွံ အဃိန့ၣ် မီၤစိရိၤအသုးသံဝဲဒၣ်ခဲလၢာ်ခဲဆ့ 40 တဂၤ တၢ်ဂ့ၢ်တၢ်ကျိၤတခါမ့ၢ်နီၤ, 40 တဂၤ ဘၣ်ဒိဝဲဒၣ်အဂၤ 40 တခါ ဒီးတၢ်ကစီၣ်လၢပိာ်ထွဲအီၤဒ်န့ၣ် ကမ့ၢ်ဝဲဒၣ်လၢ သုးက့သၢ sorry မ့ၢ်နီၤ, သုးက့သၢအပူၤစ့ၢ်ကီးလီၤ ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် အဝဲသုးမီၤစိ KNDO သုးရ့ၣ်သၢထုးထီၣ်ဘိးဘၣ်ရၤလီၤဟ့ၣ်ပလီၢ်ကမျၢၢ်ထံဖိကီၢ်ဖိသ့ၣ်တဖၣ် လၢတၢ်လုၢ်လူၤက့ၤထီၣ်အဖီခိၣ်မ့ၢ်နီၤ. အဃိန့ၣ် မ့မ့ၢ်လၢတၢ်ဘိးဘၣ်ရၤလီၤတဘ့ၣ်အီၤဒ်န့ၣ် ယဆိကမိၣ်လၢအဝဲဒၣ် KIC ဝဲဒၣ်ကကွဲးလၢကညီကျိာ်တကအိၣ်လီၤမ့ၢ်နီၤ, ကညီကျိာ်န့ၣ် ပှၤဖိးလီၤလံ ယသနာ်က့ အဝဲဒၣ်ယဒိးန့ၢ်ဘၣ် ဒိးန့ၢ်ဘၣ်လၢပယီၤကျိာ်မ့ၢ်နီၤ, သနာ်က့တဘၣ်နီတမံၤဘၣ် တၢ်ဒ်သိးသိးလီၤ ခီပညီဒ်သိးထံဖိကီၢ်ဖိကသ့ၣ်ညါထွဲမ့ၢ်နီၤ. အဃိန့ၣ် အဝဲ ယက့ၤကွဲးကျိာ်ထံလၢကညီကျိာ်န့ၣ်လီၤ. လံာ်ပဒီဒိၣ်အိၣ်ဖဲလီၤမ့ၢ်နီၤ, ယတဖိးစလီၤလၢကပျးဒီပုၢ်ဒီဝဲၢ်ဖဲမ့ၢ်အိၣ်ဖဲလီၤမ့ၢ်နီၤ အံၤနီၤ. အဝဲ okay ယကပာ်ပျးန့ၢ်ဒီပုၢ်ဒီဝဲၢ်ဒ်န့ၣ်လီၤ. Okay တၢ်ဂ့ၢ်တၢ်ကျိၤအီၤဒ်န့ၣ် ပကလဲၤဆိဝဲဒၣ်ဆူတၢ်ဒုးကစီၣ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ. လဲၤဆိဝဲလၢတၢ်ဒုးကစီၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤမ့ၢ် တၢ်ဒုးကစီၣ်န့ၣ်ဒ်အံၤ တဲဝဲဒၣ်မ့ၢ်နီၤ, အဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ်သၢနီၤ bracket 3 တၢ်ပၢဟီၣ်ကဝီၤနီၤ တၢ်ဒုးကဲထီၣ် တၢ်ဒုးကဲထီၣ်အဃိ သုးမီၤစိရိၤသံဝဲဒၣ် 40 တဂၤ ဘၣ်ဒိဝဲဒၣ်အဂၤ 40 ဒီးတၢ်ဂ့ၢ်တၢ်ကျိၤ ဘၣ်တၢ်ပာ်ဖျါထီၣ်က့ၤဝဲဒၣ်ဖဲလါယူၤလံ 26 သီ 2023 အနံၤန့ၣ်လီၤ. ခီဖျိလၢပှၤထၢဖှိၣ်ဝဲတၢ်ဂ့ၢ်တၢ်ကျိၤ အဝံၤလီၤတံၢ်လီၤဆဲးမးဒီးပာ်ဖျါထီၣ်ဝဲဒ်န့ၣ်မ့ၢ်နီၤ, ပာ်ဝဲဒ်န့ၣ်, ဒီးမ့မ့ၢ်လၢကဲထီၣ်သးတဘျီဃီ ပာ်ဖျါတဘျီဃီန့ၣ် အီၤဒ်သ့န့ၣ်သ့ သနာ်က့ဒီးအဝဲဒၣ် ပှၤဘၣ်ဃုဝဲတၢ်ဂ့ၢ်တၢ်ကျိၤဃီဃီဒ်န့ၣ် မၤနီၣ်မၤဃါဒီးအဝဲတလၢတပှဲၤခဲလၢာ်ဘၣ်ဒ်န့ၣ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါယူၤလံ 19 သီ 2023 နံၣ် ဖဲချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ်သၢ တၢ်ပၢဟီၣ်ကဝီၤ သုးမီၤစိရိၤအသုးရ့ၣ်အပှၤပာ်ဖှိၣ်သးသ့ၣ်တဖၣ် လၢအအိၣ်ဆီလီၤအသးလၢ တဲဝဲဒၣ်တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ် ပ့ၤ ကိးဒၣ်လၢ ပ့ၤနစၢ် ပနစၢ်လူၣ် sorry ကိးဒၣ်လၢပ့ၤနစၢ်လူၣ်အသုးရ့ၣ်လၢမ့ၢ်ဝဲဒၣ် ခလရ 264 သုးရ့ၣ်, ဒီးပဲနွဲၣ်ကိ ခမရ 307 သုးရ့ၣ်, ဒီးကညိၣ်ကွ့ ကညိၣ်ကွ့နီၤ ခမရ 435 သုးရ့ၣ်, ဒီးရွှ့ၣ်က့ၣ် ခမရ 350 အသုးရ့ၣ်တဖၣ်ဒီး ပျူစောထီး ဒီးသုးမီၤစိရိၤပၢၤကီၢ်သ့ၣ်တဖၣ်ခဲလၢာ် အပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 400 ဃၣ်ဃၣ်ညါ, အပှၤနီၣ်ဂံၢ်ပာ်ဖှိၣ်သးခဲလၢာ်န့ၣ် ကအိၣ်အဂၤ 400 ဃၣ်ဃၣ် တၢ်ဘၣ်ဂံာ်ဂုာ်တၢ်ဒုးကဲထီၣ်ဝဲဒၣ်ဒီး KNLA သုးက့နီၣ်ဂံၢ်သၢ သုးရ့ၣ်ခွံ, ဒီးအဝဲသုးရ့ၣ်ခွံ အစုဒုၣ်စုတီၤဖီလာ်, အဖီၣ်စုကဝဲၤလၢပသုးမီၤစိရိၤပာ်ဖှိၣ်သ့ၣ်တဖၣ် ပာ်ဖှိၣ်အသးဒီးတၢ်ဒုးကဲထီၣ်ဝဲဒၣ်ဖဲ အဝဲဒၣ် လါယူၤလံ အဝဲ 19 သီ 2023 ကဘၣ်ဝဲဒၣ်ဖဲ မုၢ်ဟါလီၤ ကဘၣ်ဝဲဒၣ်ဖဲ မုၢ်ဟါလီၤ 11 နၣ်ရံၣ် 18 မံးနံးန့ၣ် တၢ်ဒုးကဲထီၣ်ဖဲန့ၣ်ဝံၤ, တၢ်ဒုးကဲထီၣ်ဝဲဖဲန့ၣ်ဝံၤတတီၤဒိၣ်ဒိၣ်, တၢ်ဒုးကဲထီၣ်ဝဲဝံၤဖဲန့ၣ်တတီၤဒိၣ်ဒိၣ်ဝံၤလီၤဒုန့ၣ်, ခီပညီန့ၣ် ကအိၣ်တၢ်ဒုးန့ၣ်လီၤကယၤဝဲ 15 မံးနံး, တၢ်ဒုးလီၤကယၤ 15 မံးနံးဝံၤဒီး ဖဲဖးဖီမုၢ် 12 နၣ်ရံၣ်န့ၣ် တၢ်ဒုးက့ၤစဲးကဲထီၣ်ကဒါဝဲဒၣ်. အဃိန့ၣ် လၢတနံၤဃီတနၤဃီဖဲန့ၣ်အတီၢ်ပူၤန့ၣ်န့ၣ် တၢ်ဒုးကဲထီၣ်ဝဲဒၣ်ခံဘျီစဲးတဲးန့ၣ်လီၤ. လၢတၢ်ဒုးကဲထီၣ်ဝဲဒၣ်ခံဘျီအံၤန့ၣ် တဲဝဲဒၣ်မ့ၢ်နီၤ အဝဲဒၣ် တၢ်ဒုးကဲထီၣ်ဝဲဒၣ်ခံဘျီအံၤန့ၣ် တဲဝဲဒၣ်မ့ၢ်နီၤ အဝဲသုးမီၤစိရိၤတကပၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ တၢ်သ့ၣ်ညါ sorry ယတဲန့ၣ်လီၤတဲာ်တကဲး ယဃ့ကညးဒီပုၢ်ဒီဝဲၢ်မ့ၢ်နီၤ. ခီပညီန့ၣ် တၢ်ဒုးန့ၣ် အကဲထီၣ်ဝဲဒၣ်ဖဲ 11 နၣ်ရံၣ် 18 မံးနံးအဆၢကတီၢ်န့ၣ် တၢ်ဒုးန့ၣ် အကဲထီၣ်ဝဲဒၣ်ဖဲကိးဒၣ်လၢ အဝဲအ့ကိန့ၣ်မ့ၢ်နီၤ, အ့ကိန့ၣ် 11 နၣ်ရံၣ် 18 မံးနံးန့ၣ် တၢ်ဒုးန့ၣ် စးထီၣ်ကဲထီၣ်ဝဲဒၣ်ဖဲအ့ကိ, အ့ကိန့ၣ် ကဘၣ်ဝဲဒၣ်ဖဲလါယူၤလံ 19 သီ 2023 မုၢ်နၤခီတချုးဖးဖီမုၢ်န့ၣ်မ့ၢ်နီၤ. ဖဲအ့ကိန့ၣ် တၢ်ဒုးကဲထီၣ်ဖဲန့ၣ် တၢ်ဒုးကဲထီၣ်ဝံၤတတီၤဒိၣ်ဒိၣ်ဝံၤလီၤဒုန့ၣ် ဖဲဖးဖီမုၢ်အဆၢကတီၢ်အခါန့ၣ် တၢ်ဒုးန့ၣ်က့ၤကဲထီၣ်ကဒါကိးလၢနၢ်စၤ, ဖဲနၢ်စၤန့ၣ်မ့ၢ်နီၤ, နၢ်စၤန့ၣ် တၢ်ဒုးက့ၤကဲထီၣ်ဒၣ်ဝဲဖဲဖးဖီမုၢ်, အဃိသတးန့ၣ် တၢ်ဒုးကဲထီၣ်ဝဲဒၣ် ခဲလၢာ်ခဲဆ့န့ၣ်ခံဘျီ, လၢတနၤဃီခံဘျီအတီၢ်ပူၤအံၤန့ၣ် သုးမီၤစိရိၤတကပၤန့ၣ် တဲဝဲဒၣ် အတၢ်ပၣ်ဃုာ်ဝဲဒီးအသုးဒ့ခိၣ်တဂၤ, ဒီးအပှၤခဲလၢာ်ခဲဆ့န့ၣ် ပှၤနီၣ်ဂံၢ် 39 ဂၤ ဒီးသုးဒ့ခိၣ်တဂၤ 40 န့ၣ် လီၤဝဲလၢတၢ်ဒုးပူၤသံဝဲဒၣ်, ဒီးမ့မ့ၢ်လၢအဘၣ်ဒိအီၤဒ်န့ၣ် ပၣ်ဃုာ်ဝဲဒီးအသုးရ့ၣ်ခိၣ်တဂၤ, အသုးရ့ၣ်ခိၣ်တဂၤန့ၣ် ခဲလၢာ်ခဲဆ့န့ၣ် အဝဲ အဂၤ 40 န့ၣ် ဘၣ်ဒိဝဲဒၣ်မ့ၢ်နီၤ. အိ sorry တဲန့ၣ် ကမၣ်လီၤလံ, တဲကမၣ်မးမး, အသံန့ၣ် 41 ဂၤအီၤ, အသံန့ၣ်ပၣ်ဃုာ်ဒီး အသုးဒ့ခိၣ်တဂၤန့ၣ် 41 ဂၤ သုးမီၤစိရိၤန့ၣ် ပၣ်ဃုာ်ဒီးအသုးရ့ၣ်ခိၣ်ခံတဂၤ ဒီးအပှၤ 39 ဂၤန့ၣ် အဘၣ်ဒိ, အခီပညီန့ၣ် 40 မ့ၢ်နီၤ, အဘၣ်ဒိဝဲအဂၤ 40, ဒီးအဝဲဒၣ် သံအီၤ 41 ဂၤ, အပျဲၢ်န့ၣ်အဂၤ 40, အသုးဒ့ခိၣ်တဂၤအဃိန့ၣ် 41 ဂၤသံ, အသုးရ့ၣ်ခိၣ်ခံတဂၤ ဒီးအပျဲၢ် 39 ဂၤန့ၣ် ဘၣ်ဒိခဲလၢာ်ခဲဆ့ 40 ဂၤန့ၣ် ဘၣ်ဒိဒ်န့ၣ်မ့ၢ်နီၤ, ဘၣ်ဒိဝဲဒၣ်ဖဲန့ၣ်ဝဲန့ၣ်န့ၣ်လီၤ. ဒီး KNLA သုးရ့ၣ်ခွံတကပၤအီၤဒ်န့ၣ် တဲဝဲဒၣ် ဒီးပှၤပာ်ဖှိၣ်သးတကပၤန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒ်သိးအိၣ်ဘၣ်နီၤ ပာ်လီၤဒ်န့ၣ်, တၢ်ဒုးကဲထီၣ်ဝံၤအလီၢ်ခံ သုးမီၤစိရိၤတဖၣ်နုာ်လီၤဝဲဒၣ်ဆူ နၢ်စၣ်သဝီပူၤဒီး တဲဝဲဒၣ် နၢ်စၣ် နၢ်စၣ်ဝဲန့ၣ်မ့ၢ်နီၤ, နၢ်စၣ်သဝီပူၤဒီး စးထီၣ်ဆီလီၤအသးဖဲလါယူၤလံ 19 သီ တုၤဃီၤဝဲဆူ 23 သီန့ၣ်လီၤ. လၢ 4 သီအတီၢ်ပူၤန့ၣ် အဝဲသ့ၣ်အိၣ်ဖဲသဝီပူၤန့ၣ်ဒီး ဟးဒွဲၣ်ဝဲဒၣ်ကမျၢၢ်ဟံၣ်န့ၣ် အဖျၢၣ် 20, ဟံးဝဲကမျၢၢ်တၢ်ဖိတၢ်လံၤသ့ၣ်တဖၣ်တၢ်ကလုာ်ကလုာ် ဒ်အမ့ၢ်ကမျၢၢ်တၢ်အီၣ်တၢ်အီမ့ၢ်ဂ့ၤ, တၢ်သူတၢ်စွဲ ပကိးလၢ ဘရိတ်ဘောကၣ်မ့ၢ် ဘရိတ်ဘောကၣ်န့ၣ် ခီပညီဒ်သိး ဘံဒိၣ် ကလၢ်ထါယၤ ခိးအီၣ်မ့ၤဧါ တၢ်လၢသူသ့န့ၣ်မ့ၢ်နီၤ, ဘၣ်ဃးလၢတၢ်သ့လၢတၢ်စုသ့တၢ်ဘၣ်န့ၣ်မ့ၢ်နီၤ, တၢ်သူဝဲလၢဟံၣ်ပူၤဃီပူၤ အဝဲ စီၤနီၢ်ခိၣ်အတၢ်ဘၣ်န့ၣ် အဝဲသ့ၣ်က့ၤကၠီဝဲ ခဲလၢာ်ခဲဆ့ ဒီးတကးဘၣ်အမဲာ်ညါန့ၣ် ဟံးစ့ၢ်ကီးဝဲဒၣ်ဒီးတၢ်ဖိတၢ်လံၤအကလုာ်ကလုာ် ဒီးအဝဲဒၣ် ဆၣ်ဖိကီၢ်ဖိမ့ၢ်ဂ့ၤ, ကမျၢၢ်လၢဘူၣ်အီၣ်ဘူၣ်အီသ့ၣ်တဖၣ်ဟံးဝဲဒၣ်ခဲလၢာ်ခဲဆ့န့ၣ်လီၤ. လၢတၢ်န့ၣ်အဃိ ဖဲလါယူၤလံ 24 သီ 2023 ဂီၤခီ 7 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် KNLA သုးရ့ၣ်ခွံ ဒီးသုးပာ်ဖှိၣ်သ့ၣ်တဖၣ် ဟဲနုာ်လီၤကဒါက့ၤဝဲဒၣ်လၢနၢ်စၣ်သဝီပူၤဖဲန့ၣ်ဒီး တၢ်ဒုးကဲထီၣ်ဝဲတဆံးတက့ၢ်, ဒီးတၢ်ထီၣ်မၤရှဲက့ၤဝဲတၢ်လီၢ်ဖဲန့ၣ်ဒီး မီၤစိရိၤသ့ၣ်တဖၣ်ဂုၤက့ၤအခံဝံၤအလီၢ်ခံန့ၣ် ဖဲန့ၣ်အခါန့ၣ် တၢ်မၤန့ၢ်ဝဲဒၣ်သုးမီၤစိရိၤ မီထးဖိအချံမ့ၢ်နီၤ M79 ချံန့ၣ် အဖျၢၣ် 30, ဒီးစဲးလးအပျီတပျီ, ဒီးမၤန့ၢ်ဃုာ်ဝဲဒီးကျိ အဝဲသုးမီၤစိရိၤ MA အကျိကလုာ် မနီၣ်စိပီၤလၢ MA တကလုာ်မ့ၢ်နီၤ အချံန့ၣ် 4260 ဖျၢၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢ သုးက့သၢတကပၤမ့ၢ်နီၤ အဝဲလၢမ့ၢ်ချၢၣ်လွံၢ်ထူၣ်ကီၢ်ရ့ၣ်န့ၣ်လီၤ. ဒီးတၢ်ပိာ်ထွဲထီၣ်ကဒီးခံ ဘၣ်ဃးလၢတၢ်ဒုးသ့ၣ်ညါတကပၤဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် KNDO သုးရ့ၣ်သၢ တၢ်ဟ့ၣ်ပလီၢ်ဆူထံဖိကီၢ်ဖိကမျၢၢ် တဲဝဲဒၣ်မ့ၢ်နီၤ, KNDO ကညီဂၢၤသးကရၢ KNDO သုးရ့ၣ်သၢကီၢ်သူလ့ၤနီၤ ကွဲးလီၤဝဲဒ်န့ၣ် မုၢ်နံၤ မ့ၢ်ဝဲဒၣ် လါယူၤလံ 27 သီ 2023 အဃိန့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တစဲး ယကွဲးမုၢ်နံၤမုၢ်သီဒ်န့ၣ် ယဲယကွဲးအီၤန့ၣ် ဟဲဆိဝဲဒၣ်လၢလါဝံၤလီၤသီလီၤနံၣ်, အဝဲအမဲရကၤန့ၣ် အကွဲးဝဲဒ်န့ၣ်အဃိန့ၣ်မ့ၢ်နီၤ, သနာ်က့န့ၣ် တမ့ၢ်တၢ်လၢလီၤဆီ မ့မ့ၢ်လၢကီၢ်မုၢ်ထီၣ်တကပၤကီၢ်ဂၤန့ၣ် ထံၣ်ကွဲးဆိဝဲဒၣ်လၢလါ, အကွဲးဆိဝဲဒၣ်လၢသီ သီဝံၤမးလါ လါဝံၤလီၤနံၣ်ယဲန့ၣ်အိၣ်မ့ၢ်နီၤ, သနာ်က့မ့မ့ၢ်လၢကီၢ်မုၢ်နုာ်ကီၢ်အမဲရကၤဒ် နကွဲးလံာ်ပရၢမ့ၢ် နကွဲးဆဲးမ့ၢ် နကွဲးမတၤဒုမ့ၢ်ဒီး နဘၣ်ကွဲးဆိဝဲဒၣ်လၢအလါ အလါဟဲဆိဝံၤမးအသီ သီဝံၤမးဟဲဆိလၢနံၣ် အဃိန့ၣ် တဲပၠးဒီပုၢ်ဒီဝဲၢ်ဒ်ဒီးကနၢ်ပၢၢ်ဝဲဒၣ်မ့ၢ်နီၤ, အဃိန့ၣ် အဝဲ တဲယၤကဘၣ်လီၤ, အဝဲဒၣ် လါဒုးကအိၣ်တုၤလၢအလါ 20 30 တအိၣ်ဘၣ်နီၤ, အအိၣ်တုၤဝဲ 12 လါတီၢ်ပူၤလီၤ အဃိန့ၣ် ပတဲယၤကဘၣ်လီၤ အဃိန့ၣ် အဝဲယကွဲးမုၢ်နံၤမုၢ်သီန့ၣ် အတက့ၢ်ယကွဲးဒ်သိး အဝဲ တၢ်လီၢ်လၢပအိၣ်ဆိးခဲခဲအံၤဟီၣ်ကဝီၤဖဲမ့ၢ်နီၤ အဃိသတးန့ၣ်လီၤ. အဃိန့ၣ်မ့ၢ်ဝဲဒၣ် 7 လါ 27 သီ 2023 ဒ်န့ၣ်မ့ၢ်နီၤ, ကွဲးလီၤဝဲဒၣ်နီၤ နီၢ်နီၢ်မ့မ့ၢ်လၢကညီကီၢ်တပၤန့ၣ် ကွဲးဒၣ်လၢ 27 သီ 7 လါ 2023 ဒ်န့ၣ်မ့ၢ်နီၤ, ဆူထံဖိကီၢ်ဖိကမျၢၢ်ခဲလၢာ် တၢ်ဒုးသ့ၣ်ညါတၢ်နဲၣ်လီၤ တဲဝဲဒၣ် တၢ်ဂ့ၢ်လၢအကဲထီၣ်တ့ၢ်အသးဒ်လၢထးအသိး တဲဝဲဒၣ် ပဝဲဒၣ် KNDO ကညီဂၢၤသး တၢ်ကရၢကရိအံၤ ဒ်သိးထံဖိကီၢ်ဖိကမျၢၢ်တၢ်ဘံၣ်တၢ်ဘၢကအိၣ်အဂီၢ် မ့ၢ်ပှၤလၢအဟံးမူဒါန့ၣ်လီၤ. တၢ်ဟံးမူဒါတၢ်ဘံၣ်တၢ်ဘၢန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤတဖၣ်လၢထံဖိကီၢ်ဖိကမျၢၢ်အဖီခိၣ် ကစူၤကတ့ၤသ့ၣ်တဖၣ် အဝဲသ့ၣ်ဟံးခီၣ်တဃာ်လၢကျဲကလုာ်ကလုာ် ဒုးအိၣ်ထီၣ်ဝဲတၢ်ဒုးအမဲာ်သၣ်ဒီး မၤဝဲလၢကျဲကလုာ်ကလုာ်အဃိ လၢတၢ်ဂ့ၢ်အါမံၤအဖီခိၣ် ဆၢကတီၢ်ခဲအံၤ ပဝဲဒၣ် KNDO သုးရ့ၣ်သၢ ပဟ့ၣ်ဒုးသ့ၣ်ညါကမျၢၢ်တၢ်နဲၣ်လီၤ ဒ်ကမျၢၢ်ကလူၤပိာ်ထွဲတၢ်ဂ့ၢ်ဒ်လာ်တဖၣ်အံၤအသိးလီၤ. နီၣ်ဂံၢ်တၢ စးထီၣ် လါယူၤလံ 27 သီ 2023 လၢၢ်ဒိၣ်ဝ့ၢ်ဒီး နၢ်သကွ့ဝ့ၢ်အဘၢၣ်စၢၤ သိလ့ၣ်အကျဲမုၢ်ခိၣ် တၢ်တဟ့ၣ်အခွဲးလၢတၢ်ကဘၣ်လ့ၣ်လိၤလ့ၤတက့ၤလၢၤဘၣ်. နီၣ်ဂံၢ်ခံ သိလ့ၣ်ကျဲမုၢ်ကပၤ သဝီလၢအိၣ်သူၣ်လီၤအသးတဖၣ် တၢ်ဟ့ၣ်အခွဲးကမျၢၢ်ဒူဖိသဝီဖိ တၢ်ဟ့ၣ်ပလီၢ်စ့ၢ်ကီးဝဲဒၣ်လၢ ဟါလီၤခီ 6 နၣ်ရံၣ် တုၤလၢဂီၤခီ 6 နၣ်ရံၣ်န့ၣ် တဘၣ်လ့ၣ်လိၤဘၣ်. မ့မ့ၢ်တၢ်ဆၢကတီၢ်အဂၤန့ၣ် ဖဲပှၤအိၣ်ဖျဲၣ် အဝဲဒၣ်ခီပညီ သဝီလၢအိၣ်သူၣ်အိၣ်သးဖဲကျဲမုၢ်ကပၤဘၣ် တၢ်ဟ့ၣ်ခွဲးလ့ၣ်လိၤက့ၤထီၣ် သနာ်က့မ့ၢ်တုၤလၢဟါလီၤခီ 6 နၣ်ရံၣ်ဒီးဂီၤခီ 6 နၣ်ရံၣ်အဘၢၣ်စၢၤန့ၣ်နီၤ လ့တက့ၤတၢ်တဟ့ၣ်ခွဲးလၢကဘၣ်လ့ၣ်လိၤဘၣ်န့ၣ်လီၤ. နီၣ်ဂံၢ်သၢ တၢ်ဂ့ၢ်ကီဂ့ၢ်ဂီၤအူမ့ၢ်အိၣ်ထီၣ်လၢတၢ်ကဘၣ်ဆိးထီၣ်ဆိးလီၤ လ့ၣ်လိၤက့ၤထီၣ်အဂ့ၢ်ဂီၤအူအဖီခိၣ်န့ၣ် တချုးလၢကလ့ၣ်လိၤက့ၤထီၣ်ဘၣ်န့ၣ် ကဘၣ်ဒုးသ့ၣ်ညါဆိ ပှၤဘၣ်မူဘၣ်ဒါတဖၣ်န့ၣ်လီၤ. နီၣ်ဂံၢ်လွံၢ် ဒ်တၢ်ကလုၢ်ဟဲလီၤလၢထးတၢ်ဟ့ၣ်ပလီၢ်တ့ၢ်လံအသိး, မ့ၢ်တပာ်ကဲ သ့ၣ်ခီပတာ် တၢ်သိၣ်တၢ်သီ တၢ်ဟ့ၣ်ပလီၢ် အဝဲတၢ်ဟ့ၣ်ပလီၢ်တၢ်နဲၣ်လီၤဘၣ်န့ၣ်နီၤ, ခီပညီန့ၣ် မ့ၢ်တလူၤပိာ်ထွဲ အဝဲဒၣ်တၢ်သ့ၣ်ခီပတာ်ဝဲဒၣ်တၢ်ဟ့ၣ်ပလီၢ်တၢ်နဲၣ်လီၤဘၣ်န့ၣ် တဲဝဲဒၣ်, ဒီးတၢ်မ့ၢ်ကဲထီၣ်သးဒီးသုတမံၤမံၤ လ့ၤတက့ၤ တၢ်တဟံးဝဲမူဒါဘၣ်န့ၣ်လီၤ. နီၣ်ဂံၢ် 5, စးထီၣ်ဖဲလံာ်တၢ်ဟ့ၣ်ပလီၢ်တၢ်နဲၣ်လီၤ ဘၣ်တၢ်ပရၢလီၤလၢလံာ်ပရၢပူၤဝံၤအလီၢ်ခံ, တၢ်မ့ၢ်တထုးထီၣ်ဘိးဘၣ်ရၤလီၤကဒါက့ၤလၢတၢ်က လံာ်တၢ်နဲၣ်လီၤဝဲအံၤ ခီပညီန့ၣ် ပှၤမ့ၢ်တနဲၣ်လီၤဝဲဒၣ်လၢ လံာ်တၢ်နဲၣ်လီၤဝဲဒၣ်အံၤ ခီပညီလံာ်လူၤသ့လံ, ပလံာ်တဘ့ၣ်န့ၣ် ခဲအံၤန့ၣ် ပယိၤသ့က့ၤလံ ခီပညီပမၤဟးဂီၤက့ၤလံ တဘၣ်နီတမံၤလၢၤဘၣ်န့ၣ်မးန့ၣ်, အဝဲတၢ်မ့ၢ်တ ခီပညီတၢ်မ့ၢ်တသ့ အဝဲတမ့ၢ်က့ၤဘှါစဲဘၣ် အဝဲ ကိးဆၢကတီၢ်ဒဲးန့ၣ် နဘၣ်ပိာ်ထွဲဝဲတၢ်သိၣ်တၢ်သီန့ၣ်လီၤ. ဆၢကတီၢ်ဖဲလဲၣ်အီၤဒီး ပှၤတတဲလီၤတံၢ်ဘၣ်မ့ၢ်နီၤ လၢမုၢ်နံၤမုၢ်သီထဲလဲၣ်တဲစးန့ၣ် စးထီၣ်ဖဲဒၣ်လါယူၤလံ 27 သီဆူမဲာ်ညါန့ၣ်လီၤ. တုၤမ့ၢ်လၢတၢ်ဘိးဘၣ်ရၤလီၤလံာ်ပရၢမ့ၢ်ဟးထီၣ်ကဒီးမးလၢ လံာ်လူၤသ့လံ လဲၤသ့လံမးဒီးတၢ်ကဘၣ်လံာ်လူၤဝဲန့ၣ်လီၤ. အဃိတၢ်န့ၣ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် မ်ကမျၢၢ်သ့ၣ်တဖၣ်ကလူၤဘၣ်ပိာ်ထွဲတက့ၢ်. ပှၤဆဲးလီၤစုမုၢ်နီၢ်စဲလီၤဟီဒုန့ၣ် မ့ၢ်ဝဲဒၣ် KNDO သုးရ့ၣ် 3 သုးရ့ၣ်ခိၣ် 7 လါ 27 သီ 2023 မံၤလၢစီၤလါဆွ့ဟဲ, စီၤလါဆွ့ဟဲ KNDO သုးရ့ၣ် 3 ကီၢ်သူလ့ၤ အဝဲန့ၣ် ဆိကမိၣ်ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ဆၢလီၤမ့ၢ်နီၤ. သနာ်က့န့ၣ် လံာ်ဝဲယက့ၤကွဲးလၢ ယကျိာ်ထံလၢကညီကျိာ်မ့ၢ်နီၤ. သနာ်က့မ့မ့ၢ်လၢအဝဲ လၢ page လၢတီၢ်လီၤဝဲဒၣ်လၢကညီကျိာ်ဒီး ယဆိကမိၣ်တၢ်ကွဲးဒီးကဟဲတမံၤကလဲာ် သနာ်က့အခီပညီမ့ၢ်တၢ်ဒ်သိးသိးလီၤမ့ၢ်နီၤ. ထဲဒုး ထံဖိကီၢ်ဖိကမျၢၢ်သ့ၣ်တဖၣ်ကနၢ်ပၢၢ်သ့လီၤမ့ၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးလၢမ့ၢ်ဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် အဝဲဒၣ် အဝဲ လၢပကတဲမးတၢ်ကတိၤလၢ တၢ်ဒုးအီၤတကဲထီၣ်လၢလၢၢ်ဒိၣ်ကီၢ်ဆၣ်မ့ၢ်နီၤ မုၢ်ကီၢ်န့ၣ် ဒီးလၢၢ်ဒိၣ်ဒီးနၢ်သကွ့အဘၢၣ်စၢၤသ့ၣ်တဖၣ်န့ၣ်ဒုး တၢ်ဟ့ၣ်ပလီၢ်ထံဖိကီၢ်ဖိကမျၢၢ်တၢ်ဒုးကစီၣ်ဒီး KNDO တၢ်ဟ့ၣ်ပလီၢ်ကမျၢၢ်န့ၣ်လီၤ. OK ဒီပုၢ်ဒီဝဲၢ်ဟါလၢအဂ့ၤ နံၤလၢအံၤကိးဂၤဒဲးမ့ၢ်နီၤ တနံၤညါအံၤမုၢ်ဆါခီဒီးယပာ်န့ၣ်ဒီးပာ်စၢၤဒီပုၢ်ဒီဝဲၢ်တၢ်ကစီၣ်ထဲအံၤလီၤ. ခဲမဟါမးန့ၣ် တၢ်ဂ့ၢ်တၢ်ကျိၤလၢအဂုၤအဂၤသ့ၣ်တဖၣ်မ့ၢ်ပိာ်ထွဲထီၣ်ခံ လၢကီၢ်ပူၤတၢ်အိၣ်သးမ့ၢ်လီၤတိၢ်လီၤဆီမ့ၢ်ဂ့ၤ လၢပကညီဖိအကျါမ့ၢ်ဂ့ၤ တမံၤမံၤတၢ်ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်စံးတၢ်ကတိၤကစၢ်သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုး.